အဆိစံးဘျုးက့ၤကစၢ်ယွၤဒိၣ်မး လၢအပာ်မူဒံးယၤ ဒီးပဝဲသ့ၣ်ယွၤအပှၤဂီၢ်မုၢ်သ့ၣ်တဖၣ်, ဒီးပအိၣ်သကိးလီၤတၢ်လၢကစၢ်ယွၤအကလုၢ်ကထါ ဒ်နၣ်ရံၣ်ဆၢကတီၢ်အံၤအဃိဒိၣ်မးန့ၣ်လီၤ. ဒီးပစံးဘျုးက့ၤ ပသရၣ်ဒိၣ် ဒီးတၢ်အိၣ်ဖှိၣ်ခိၣ်နၢ်, ဒီးပှၤလၢအဖီၣ်စဲးကိးဂၤ, ပှၤလၢအဒ့တၢ်, ပှၤလၢအပၢလီၤဆ့ၣ်နီၤ, ဒီးယွၤပှၤဂီၢ်မုၢ်လၢမၤသကိးတၢ်ကိးဂၤဒဲး, ဒီးလီၤဆီဒၣ်ပကဆၢဂ့ၤလီၤပသး ယွၤပှၤဂီၢ်မုၢ်လၢအအိၣ်လၢကီၢ်ပယီၤ ဒီးဆၢကတီၢ်နၣ်ရံၣ်လၢသရိာ်စိမိၤဖဲအံၤမ့ၢ်ဂ့ၤ, လၢကီၢ်ပယီၤ line မူသ့ၣ်တဖၣ်မ့ၢ်ဂ့ၤ, ဂီၤလၢအဂ့ၤကိးဂၤဒဲးလီၤ. မ့ၢ်တၢ်ဘျုးဒိၣ်မးလီၤ. ဒီးယွၤပှၤဂီၢ်မုၢ်တနီၤကမ့ၢ်ဝဲဒၣ်နံၤလၢအဂ့ၤ, တနီၤကမ့ၢ်ဒၣ်ဟါလၢအဂ့ၤ, ဒီးတနီၤကမ့ၢ်ဝဲဒၣ်နၤလၢအဂ့ၤစ့ၢ်ကီးန့ၣ်လီၤ. တနံၤညါအံၤ ပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါ တၢ်ကစီၣ်အခိၣ်တီဖိလၢအမ့ၢ်ဝဲဒၣ် ပကသံကွၢ်လီၤက့ၤပသးမ့ၢ်နီၤ, မ့ၢ်ယမၤန့ၢ်ကစၢ်ခရံာ်လံဧါ, မ့ၢ်ယမၤကွၢ်ဒံးလီၤကစၢ်ခရံာ်ဧါနီၤ. မ့ၢ်ယမၤန့ၢ်ဃာ်ကစၢ်ယ့ၣ်ၡူးခရံာ်လံဧါ, မ့တမ့ၢ်ဒီး ယတၢ်အိၣ်မူန့ၣ်မ့ၢ်ဒၣ်ယမၤကွၢ်ဒံးလီၤကစၢ်ယ့ၣ်ၡူးခရံာ်အပတီၢ်ဒံးလီၤဧါနီၤ. ပကဆိကမိၣ်တၢ်ဂ့ၢ်ဖိဝဲန့ၣ်နီၤ. အဃိသတးဒီး ပသရၣ်ဟ့ၣ်သါဖးဖျါထီၣ်ဝဲဒၣ် 1 ယိၤဟၣ်အဆၢဒိၣ် 2 အဆၢဖိ 24, 25 ဖဲန့ၣ်န့ၣ်ပာ်ဖျါဝဲဒၣ်, မၤသးဒ်န့ၣ်ဒီး သုဝဲသ့ၣ်အံၤ တၢ်လၢသုနၢ်ဟူလၢထံးလၢသီန့ၣ် မ်အအိၣ်ဆိးလၢသုပူၤတက့ၢ်. ကယဲၢ်မ့ၢ်ပှၤလၢအတစူၢ်က့ၤနာ်က့ၤဒံးကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ်, ပှၤလၢအတနၢ်ဟူဘူးဒံးလံာ်စီဆှံ, တဖးဘူးဒံးတၢ်သးခုကစီၣ်အဂ့ၢ်တဂၤလၢ်လၢ်န့ၣ်, တၢ်ကတိၤလၢအနၢ်ဟူဝဲဒၣ်အဆိကတၢၢ်, တၢ်ကတိၤလၢအနၢ်ဟူဝဲဒၣ်လၢထံးလၢသီန့ၣ်, ကမ့ၢ်ဒၣ်ယိၤဟၣ်အဆၢဒိၣ် 3 အဆၢဖိ 16 မ့ၢ်ဂ့ၤ, ယိၤဟၣ်အဆၢဒိၣ် 1 အဆၢဖိ 12 သ့ၣ်တဖၣ်မ့ၢ်ဂ့ၤ, ယိၤဟၣ်အဆၢဒိၣ် 14 အဆၢဖိ 6 သ့ၣ်တဖၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်အံၤန့ၣ်ကမ့ၢ်ဝဲဒၣ် တၢ်ကတိၤလၢအနၢ်ဟူဝဲလၢထံးလၢသီလီၤနီၤ. ယွၤအဲၣ်ပှၤဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ခီပညီယွၤအဲၣ်ပှၤဒီးဟ့ၣ်ပှၤဝံၤလံ, ဟ့ၣ်ပှၤဝံၤလံ. ဘၣ်ဆၣ်သနာ်က့န့ၣ်မ့ၢ်ပတူၢ်လိာ်အီၤကစီဒီဧါ, မ့တမ့ၢ်ပမၤကွၢ်ဒံးအီၤလီၤဧါ. ပမ့ၢ်တူၢ်လိာ်အီၤမး, ယွၤအီၤန့ၣ်ဟ့ၣ်ပှၤဝံၤလံ ကစၢ်ခရံာ်န့ၣ်, ဘၣ်ဆၣ်ပမ့ၢ်တူၢ်လိာ်အီၤမး ပကမၤန့ၢ်လီၤ. ပတတူၢ်လိာ်ဒံးဘၣ်ဒီး ပမ့ၢ်မၤကွၢ်အီၤအဖၢမုၢ်န့ၣ် တမ့ၢ်လၢပကမၤန့ၢ်အီၤဒံးဘၣ်. အဃိန့ၣ် ပကဆိကမိၣ်က့ၤတၢ်အိၣ်မူဝဲနီၤ. ဒီးတဲဝဲဒၣ်လၢယိၤဟၣ် 1:12 ဝဲဒၣ်န့ၣ် တဲဝဲဒၣ်လၢ ပှၤလၢအတူၢ်လိာ်အီၤ, ဒီးကကဲထီၣ်ဝဲဒၣ်ယွၤအဖိ, ပညီပမ့ၢ်တတူၢ်လိာ်ဒံးအီၤဘၣ်, အိၣ်လၢပမၤကွၢ်အီၤဆၢကတီၢ်န့ၣ် ပကဲထီၣ်ယွၤအဖိတသ့ဒံးစ့ၢ်ကီးဘၣ်. ဒ်သိးယိၤဟၣ် 14 ဆၢဖိ 6 တဲဒၣ်လၢ ယဲဒၣ်အံၤယမ့ၢ်ကျဲတၢ်မူ, ပှၤလၢအတန့ၢ်သါလၢယၤန့ၣ် လဲၤဆူပၢ်အိၣ်တသ့ဘၣ်အသိးန့ၣ်, တနံၤညါအံၤ ပမ့ၢ်တတူၢ်လိာ်တၢ်ဝဲန့ၣ်စ့ၢ်ကီး တမ့ၢ်လၢပမၤန့ၢ်ဃာ်ခရံာ်အဃိဒီး ပကလဲၤဆူပၢ်အိၣ်တသ့စ့ၢ်ကီးဘၣ်. မၤသးဒ်သိး ပှၤဟ့ၣ်ပှၤသိလ့ၣ်တခိၣ်, ဘၣ်ဆၣ်သနာ်က့ဒီး ပတတူၢ်လိာ်ဒံးဘၣ်, ဘၣ်ဆၣ်ပဟးမီကွၢ်အီၤဧါ, အဝဲန့ၣ်န့ၣ် တမ့ၢ်ပတၢ်ဒံးဘၣ်, တကဲထီၣ်ပတၢ်ဒံးဘၣ်. ပှၤဟ့ၣ်ပှၤအီၤန့ၣ်ဝံၤလံ, ဘၣ်ဆၣ်မ့ၢ်လၢပတတူၢ်လိာ်အီၤအဃိ တကဲပတၢ်ဒံးဘၣ်. ဘၣ်ဆၣ်ပမၤကွၢ်အီၤဒီး ပဟးမီကွၢ်လၢလၢနံၤ, ပှၤကွၢ်လၢတၢ်ကပၤဒုးမၤသးဒ်သိးပသိလ့ၣ်လိၤလိၤဘၣ်လိၤလိၤ, ဘၣ်ဆၣ်ပတတူၢ်လိာ်အီၤအဃိ တမ့ၢ်ပသိလ့ၣ်ဒံးဘၣ်. အဝဲတနံၤညါအံၤ ကစၢ်ယ့ၣ်ၡူးခရံာ်လၢကစၢ်ယွၤအဲၣ်ပှၤအဃိဒီးဟ့ၣ်လီၤန့ၢ်ပှၤလၢပဂီၢ်အံၤန့ၣ်, မ့ၢ်တနံၤညါအံၤပတူၢ်လိာ်ဃာ်အီၤလံဧါ. မ့တမ့ၢ်ဘၣ်ဒီးမ့ၢ်ဒၣ်ပမၤကွၢ်အီၤ ဒ်သိးမ့ၢ်ကသိလ့ၣ် ပဟးမီကဒံမီကဒါကွၢ်အီၤ, အခီပညီ တၢ်မၤကွၢ်အခီပညီန့ၣ် တၢ်လၢအဂ့ၤန့ၢ်အီၤမ့ၢ်အိၣ်ဒံးအသီတခါ ပမ့ၢ်ထံၣ်ဘၣ်ဖုးန့ၣ် ပကတူၢ်လိာ်လီၤ. အအံၤတခါန့ၣ်လီၤလီၤဆဲးခဲအံၤန့ၣ် မ့ၢ်လီၤတၢ်မၤကွၢ်ပတီၢ်အံၤလီၤ. ပတတူၢ်လိာ်အီၤဒံးဘၣ်နီၤ. ဘၣ်ဆၣ်မ့မ့ၢ်တၢ်တူၢ်လိာ်အပတီၢ်န့ၣ် ဂ့ၤဂ့ၤတဂ့ၤဂ့ၤ မုာ်ဂ့ၤတမုာ်ဂ့ၤ ပတၢ်လီၤ. ဘၣ်ဃးဒီးပှၤလံ, ဘၣ်ဃးဒီးပှၤလံ, ပဆီတလဲအီၤတသ့လၢၤဘၣ်. အဃိဒီး ပသ့ၣ်ညါဖျါဒီးပသ့ၣ်ညါသ့လၢ ပှၤခရံာ်ဖိသ့ၣ်တဖၣ်အတၢ်ထုကဖၣ်အဃိလီၤ. တနံၤညါအံၤ ပမ့ၢ်အိၣ်လီၤလၢပထုကဖၣ်ဒံးလီၤတၢ်လၢ ကစၢ်ယွၤဧၢ ဟ့ၣ်ယၤအဝဲန့ၣ်, မၤန့ၢ်ယၤဒ်အံၤ, မၤန့ၢ်ယၤဒ်န့ၣ်အပတီၢ်န့ၣ် မ့ၢ်ဒၣ်ပမၤကွၢ်ဒံးလီၤကစၢ်ယ့ၣ်ၡူးခရံာ်အပတီၢ်ဒံးလီၤနီၤ. ဘၣ်ဆၣ်ပမ့ၢ်သ့ၣ်ညါအီၤဒီးမၤန့ၢ်အီၤနီၢ်နီၢ်တဂၤန့ၣ် အဝဲတၢ်ထုကဖၣ်န့ၣ် ကဆီတလဲအသးလီၤ. မ့ၢ်လၢအခဲအံၤ ယတၢ်တိာ် ယတၢ်မၤတအိၣ်ဘၣ်ဆၣ် နကတဲာ်ကတီၤဃာ်န့ၢ်ယၤတၢ်မၤဝံၤလံအဃိ ယစံးဘျုးနၤလီၤ. အခဲအံၤ ယကွၢ်ဆၢၣ်မဲာ်ဒီးဟံၣ်ဖိဃီဖိတၢ်ကီတၢ်ခဲလီၤ. ဘၣ်ဆၣ်ကစၢ်ယွၤ မ့ၢ်လၢနမၤစၢၤန့ၢ်ယၤဝံၤလံ, ဝံၤလံ, ဝံၤလံအဃိ ယစံးဘျုးနၤလီၤ. အခဲအံၤ ယလိၣ်ဘၣ်ကျိၣ်စ့တၢ်ကီတၢ်ခဲဒီး ယၤဒီးဒ့ၣ်ကိၢ်ကမၣ်ဂီၤလီၤ. ဘၣ်ဆၣ်ကစၢ်ယွၤ နကျဲၤန့ၢ်ယၤဝံၤလံအဃိ ယစံးဘျုးနၤလီၤ. တၢ်ဒ်အံၤသ့ၣ်တဖၣ်န့ၣ် မ့ၢ်ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်နီၤ. အဝဲန့ၣ်တနံၤညါအံၤ ဒီပုၢ်ဝဲၢ် မုၢ်နံၤခံဘူၣ်ထီၣ်လံ ဒိၣ်မးလံ. အဃိဒီးပသုတဆိကမိၣ်ကဖီကယီဖိလၢပပာ်လီၤပသးလၢပမၤန့ၢ်ကစၢ်ယ့ၣ်ၡူးခရံာ်ကစီဒီနီၤ, ပပာ်လီၤပသးလၢပမၤန့ၢ်ကစၢ်ယ့ၣ်ၡူးခရံာ်ကစီဒီ ပမ့ၢ်ပှၤခရံာ်ဖိကစီဒီဒီး ပသုတမၤလၢာ်ပတၢ်ဆၢကတီၢ်ဖှံဖှံညီညီဖိတဂ့ၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် မုၢ်နံၤခံဘူၣ်ထီၣ်လံ. ဒီးတုၤခဲအံၤကစၢ်ယ့ၣ်ၡူးခရံာ်သုးတၢ်ဆၢတၢ်ကတီၢ် ဒီးတဟဲလီၤဒံးခံဘျီတဘျီဘၣ်န့ၣ် ပနၢ်ပၢၢ်အီၤသ့, ပနၢ်ပၢၢ်အီၤသ့နီၤ. သးသမူအါဖျၢၣ်အံၤအိၣ်ဒၣ်လၢမၤကွၢ်ခရံာ်အပတီၢ်ဒံးလီၤ. အိၣ်ဒၣ်လၢမၤကွၢ်ခရံာ်အပတီၢ် ဘၣ်ဆၣ်ဆိကမိၣ်လီၤ. အဃိတနံၤညါအံၤ တၢ်ကစီၣ်အဝဲအံၤ လၢကစၢ်ယွၤကတိၤတၢ်ဒီးပှၤအံၤနီၤ, မ်ပကဆိကမိၣ်လီၤက့ၤပသးနီၤ, ဒ်ပကဆိကမိၣ်လီၤက့ၤပသး, မ့ၢ်ပမၤန့ၢ်အီၤစိတ်ချလက်ချလံဧါနီၤ. အဃိန့ၣ် တၢ်ဂ့ၢ်တၢတမံၤ မ်ပှၤလၢအမၤန့ၢ်ကစၢ်ခရံာ်နီၢ်နီၢ်န့ၣ် အဝဲအိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤ လံာ်စီဆှံတဲဝဲဒၣ်နီၤ, တၢ်ဂ့ၢ်တၢတမံၤန့ၣ်နီၤ, တၢ်အိၣ်လၢကစၢ်ယ့ၣ်ၡူးခရံာ်အပူၤ. ပမ့ၢ်ကွၢ်လၢ 2 မိၤၡ့ အဆၢဒိၣ် 12 အဆၢဖိ 22, 23 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် စီၤမိၤၡ့ ကတိၤတၢ်ဒီးပှၤအံၣ်စရ့လးဖိလၢအဲၤကူပတူးအပူၤန့ၣ် တဲဝဲဒၣ် ခၢမနၤကၢၣ်အံၤ တၢ်ဟးဂီၤ, တၢ်လၢအမၤဟးဂီၤတၢ်အံၤ ကဟဲလီၤဝဲဒၣ်လၢပဝ့ၢ်အပူၤလီၤ. အဃိသတးဒီး ဒ်သိးသုကထူၣ်ဖျဲးလၢတၢ်ဟးဂီၤအဝဲအံၤအဂီၢ်န့ၣ် ဟံးန့ၢ်ဘူၣ်လဲကပၤအသိ ဒီးအသွံၣ်န့ၣ် ဖုဃာ်အီၤလၢပဟံၣ်ခိၣ်ဒီးဟံၣ်အတၢၢ်, ဒီးအိၣ်လၢဟံၣ်အဝဲန့ၣ်အပူၤ, ဒီးတဘၣ်ဟးထီၣ်လၢတၢ်ချၢနီတဂၤတဂ့ၤနီၤ. အဃိတနံၤညါအံၤ ဖဲစီၤမိၤၡ့ကတိၤတၢ်ဒီးပှၤအံၣ်စရ့လးဖိဖဲန့ၣ်အခါန့ၣ် ကဘၣ်ဟံးန့ၢ်ဝဲဒၣ်ဘူၣ်လဲကပၤအသိ ဒီးကဘၣ်လူၤထီၣ်ဝဲဒီးကဘၣ်ဟံးန့ၢ်ဝဲဒၣ်အသွံၣ်ဒီးကဘၣ်မၤဝဲဒၣ်တၢ်ဒ်သိးအံၤသ့ၣ်တဖၣ်. ဘၣ်ဆၣ်ပဝဲနၤဒီးယၤတနံၤညါအံၤ ယွၤအပှၤဂီၢ်မုၢ် ကစၢ်ယွၤအဘျုးဘၣ်ပှၤလၢထံလၢသီလၢအမ့ၢ်ဝဲဒၣ် ကစၢ်ခရံာ်လၢအဟဲလီၤလၢပဂီၢ်ဒီးတူၢ်တ့ၢ်တၢ်လၢပဂီၢ်, ဂၤလီၤကွံာ်အသွံၣ်, တူၢ်သံအသးဘၣ်တၢ်ခူၣ်လီၤသၢသီ, ဟံးက့ၤအသးသမူ မၤနၢၤတၢ်သံဒီးအခဲအံၤအိၣ်လၢပၢ်စုထွဲ ပာ်စီဆှံသးလၢပဂီၢ်, ဃ့ဘါထုကဖၣ်န့ၢ်တၢ်လၢပဂီၢ်, ဒီးဟ့ၣ်လီၤပှၤသးစီဆှံလၢအမၤစၢၤတၢ်လၢအကအိၣ်ဒီးပှၤတဂၤအံၤန့ၣ်, တနံၤညါအံၤစ့ၢ်ကီး ပမ့မ့ၢ်ပှၤလၢအမၤန့ၢ်အီၤန့ၣ် ပမ့ၢ်ပှၤလၢအအိၣ်လၢခရံာ်အပူၤအဝဲအံၤလီၤ. အဃိပမ့ၢ်ဒ်ပှၤအံၣ်စရ့လးဖိသ့ၣ်တဖၣ် အိၣ်ဝဲဒၣ်လၢဟံၣ်လၢဘၣ်တၢ်ဖုဃာ်အီၤလၢဘူၣ်လဲကပၤအသိအကိညါပူၤဒီး, တုၤတၢ်ဟးဂီၤဟဲဝဲဒၣ်အဆၢကတီၢ်န့ၣ်, တၢ်ဟးဂီၤန့ၣ် လဲၤပတာ်ကွံာ်အီၤ, လဲၤပတာ်ကွံာ်အီၤ, ဒီးအဝဲသ့ၣ်န့ၣ် တမ့ၢ်လၢအတၢ်ဂ့ၤတၢ်ဝါအဃိဘၣ်, မ့ၢ်ဒၣ်လၢအဒိကနၣ်ဝဲဒၣ် စီၤမိၤၡ့အကလုၢ်လၢကစၢ်ယွၤတဲလီၤအီၤအဃိဒီး, တနံၤညါအံၤထူၣ်ဖျဲးဝဲဒၣ်လၢတၢ်ဟးဂီၤအသိးန့ၣ်, နၤဒီးယၤတနံၤညါအံၤ ပမ့မ့ၢ်ပှၤလၢအမၤန့ၢ်ခရံာ်နီၢ်နီၢ်ဒီး ပမ့ၢ်အိၣ်လၢခရံာ်အပူၤ, ခီဖျိလၢပစူၢ်က့ၤနာ်က့ၤခရံာ်အဃိန့ၣ်, ကယဲၢ်မ့ၢ်တၢ်ဟးဂီၤအကလုာ်ကလုာ်န့ၣ် မ့ၢ်ဟဲလီၤဘၣ်ဆၣ်သနာ်က့ဒီး ပနၢ်ပၢၢ်သ့လၢကလဲၤကပာ်ကွံာ်ပှၤလီၤ. ကလဲၤကပာ်ကွံာ်ပှၤလီၤ. ကလဲၤကပာ်ကွံာ်ပှၤလီၤ. အဃိတနံၤညါအံၤ ပကဆိကမိၣ်ပှၤလီၤတံၢ်လီၤဆဲးနီၤ. ကစၢ်ယွၤကလုၢ်ကထါအတၢ်မ့ၢ်တၢ်လီၤ. လၢပှၤအံၣ်စရ့လးဖိအစိၤအခါန့ၣ် အိၣ်ဝဲဒၣ်လၢဟံၣ်အဝဲန့ၣ်အကိညါပူၤဒီး ထူၣ်ဖျဲးလၢကယဲၢ်မ့ၢ်တၢ်ကီတၢ်ခဲအသိးန့ၣ်, တနံၤညါအံၤနၤဒီးယၤ ပနၢ်ဟူတၢ်လၢဟီၣ်ခိၣ်တၢ်ကမၤသးဒ်လဲၣ်ဒ်လဲၣ် တလိၣ်ပကိၢ်ဘၣ်. ဟီၣ်ခိၣ်ဒ်ကကဲထီၣ်တၢ်ဒ်အံၤလီၤ, ကမၤသးဒ်အံၤလီၤ. ဘၣ်ဆၣ် လိၣ်ဒၣ်တၢ်ထူၣ်ဖျဲးအကျဲအိၣ်ဒီးပှၤတဘိလၢပကဘၣ်အိၣ်လၢကစၢ်ယ့ၣ်ၡူးခရံာ်အပူၤလီၤ. အဃိတနံၤညါအံၤ မ့မ့ၢ်ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အီၤန့ၣ် ဟီၣ်ခိၣ်အတၢ်ကိၢ်တၢ်ဂီၤဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကသူဝဲဒၣ်အခိၣ်နူာ်ဒီး ကသူဝဲဒၣ်ကျဲလၢကကဲထီၣ်က့ၤဝဲဒၣ် တၢ်ထူၣ်ဖျဲးဒီးတၢ်ဘၣ်လီၢ်ဘၣ်စးလၢ ကယဲၢ်မ့ၢ်ထံဖိကီၢ်ဖိသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီး မ့မ့ၢ်ပဝဲသ့ၣ်ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်ဒ်န့ၣ် ပကအိၣ်ဒၣ်လၢခရံာ်အပူၤဒီး တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ကီတၢ်ခဲလၢပဂီၢ်ဘၣ်နီၤ. ဘၣ်ဆၣ်ပမ့မ့ၢ်ဒၣ်ပှၤလၢအမၤကွၢ်ဒ်လီၤခရံာ်အပတီၢ်ဒ်န့ၣ် တၢ်သ့ၣ်တဖၣ်အံၤကမ့ၢ်တၢ်ကီတၢ်ခဲလၢပဂီၢ်ဖးဒိၣ်လီၤနီၤ. ဒီးကစၢ်ယွၤမ့ၢ်တထံၣ်ပတၢ်ကီတၢ်ခဲ ဒီးကစၢ်ယွၤတဂၤမ့ၢ်မၤစၢၤပတၢ်ကီတၢ်ခဲဝဲအံၤတသ့လၢၤဒၣ်ဟီဧါ. ဒီးပဃ့ဘါထုကဖၣ်တၢ်တဘၢဘၢအံၤဒီး တစံးဆၢပှၤလၢာ်, တစံးဆၢပတၢ်ထုကဖၣ်လၢာ်, တမၤဂ့ၤမၤဝါပှၤလၢာ်. နာ်က့န့ၣ် နမ့ၢ်သးကွၢ်ဒီးပှၤဂၤတနံၤညါအံၤ ပှၤလၢအစံးလီၤ, ပှၤခရံာ်ဖိလၢအစံးလီၤသးလၢအဘၣ်ကီဘၣ်ခဲ, ပကွၢ်ပထံၣ်ဘၣ်အီၣ်ကူအီပှဲၤဒိၣ်န့ၢ်ဒၣ်အီၤ, ပှၤလၢအတမ့ၢ်ခရံာ်ဖိလၢအစံးလီၤသးလၢအဘီၣ်အညီဒၣ်ဟီ ပထံၣ်ဘၣ်နီၤ. ဘၣ်မနုၤအဃိလဲၣ်, ပမ့မ့ၢ်ပတၢ်အိၣ်လၢခရံာ်အပူၤန့ၣ် ခရံာ်ကဒီသဒၢပှၤလီၤ. ခရံာ်ကကတဲာ်ကတီၤန့ၢ်ပှၤတၢ်လၢပဂီၢ်ခဲလၢာ်လီၤ. အဃိသတးဒီးတၢ်ဂ့ၢ်တၢတမံၤလၢအမ့ၢ်ဝဲဒၣ် မ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤအသိးန့ၣ်, တနံၤညါအံၤနၤဒီးယၤယွၤပှၤဂီၢ်မုၢ်န့ၣ် ပမ့မ့ၢ်ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်စ့ၢ်ကီး, ပကအိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤသပှၢ်ကတၢၢ်ဒီး ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါ ပှၤလၢအအိၣ်လၢတၢ်ခံးလၢအတအိၣ်လၢကစၢ်ခရံာ်အပူၤသ့ၣ်တဖၣ်, ဒီးပကနဲၣ်အီၤကျဲလၢအထူၣ်ဖျဲးလၢကစၢ်ယွၤကတဲာ်ကတီၤဃာ်ဝဲဒၣ် အိၣ်လၢခရံာ်အပူၤတက့ၢ်. ထဲနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး နဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ် ကွၢ်ယၤ, ကွၢ်ယၤ ယမ့ၢ်ပှၤလၢတၢ်ဂ့ၤတအိၣ်ဒီးယၤဘၣ်, ဘၣ်ဆၣ်ယစူၢ်က့ၤနာ်က့ၤလီၤကစၢ်ယ့ၣ်ၡူးခရံာ်ဒီး ယအိၣ်လၢခရံာ်အပူၤအဃိန့ၣ် တနံၤညါအံၤကွၢ်ယၤ, မ်ပကဆၢထၢၣ် ဒူဒူလၢကစၢ်ယ့ၣ်ၡူးခရံာ်အအိၣ်တခီန့ၣ်, တနံၤညါအံၤ မ်ပကမ့ၢ်ပှၤလၢအမၤန့ၢ်ခရံာ်နီၢ်နီၢ်ဒီး အိၣ်လၢခရံာ်အပူၤတက့ၢ်. တၢ်ဂ့ၢ်ခံထံၣ်တထံၣ် ပာ်ဖျါဝဲဒၣ်လၢ 1 ယိၤဟၣ်အဆၢဒိၣ် 5 အဆၢဖိ 4, လံာ် 1 ယိၤဟၣ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်အံၤ မ့ၢ်အအံၤပတၢ်နာ်လီၤ. မ့ၢ်ဒၣ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်အံၤန့ၣ် လံာ်စီဆှံပာ်ဖျါဝဲဒၣ် ပှၤလၢအမၤနၢၤဟီၣ်ခိၣ်, လံာ်ပယီၤလံာ်စီဆှံတဲဝဲဒၣ် လောကကို အောင်သောသူ, အခီပညီပှၤလၢအဖျိထီၣ်ကွံာ်လၢဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ် အဃိတနံၤညါအံၤ ပကဆိကမိၣ်လီၤက့ၤ ပတၢ်အိၣ်မူနီၤ, ပကက့ၤသံကွၢ်လီၤက့ၤပသး, ပှၤလၢအဖျိထီၣ်ကွံာ်ဝဲဒၣ် high school တဂၤန့ၣ် တချုးလၢ college ကၠိအိးထီၣ်ဒံးအခါ, အဝဲကအိၣ်ဃါဃုာ်ဒီးပှၤလၢအတဖျိထီၣ် high school လီၤ. ဘၣ်ဆၣ်သနာ်က့ဒီး မ့ၢ်နၢ်ဟူဝဲဒၣ်တၢ်ကစီၣ်လၢ တနံၤညါအံၤ နံၣ်လၢကဟဲခဲအံၤ high school အတၢ်ဒိးစဲးကဃံးဒိၣ်မးလီၤ. ပှၤကစှၤဆးအီၤ, ပှၤကဟ့ၣ်တၢ်သံကွၢ်လၢအကီအခဲဒိၣ်မးလီၤ. ပကဖျိအီၤတညီလၢၤဘၣ်. မ့မ့ၢ်ဒ်န့ၣ်အဆၢကတီၢ်န့ၣ် ပှၤလၢအတဖျိဒံး high school သ့ၣ်တဖၣ်ဒီး ကပှဲၤမးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ဘၣ်ဆၣ်ပှၤလၢအဖျိဃာ် high school ဝံၤသ့ၣ်တဖၣ်န့ၣ် အိၣ်ဒၣ်ခိးဝဲဒၣ် ဖၠၣ်စိမိကဟဲကအိးထီၣ်အသးဆံးလဲၣ်, ဖၠၣ်စိမိအိးထီၣ်အသးအဆၢကတီၢ်န့ၣ် အဝဲသ့ၣ်န့ၣ် ခဲလၢာ်ကလဲၤအိၣ်ဘၣ်ဒၣ်ဝဲဒၣ်လၢ ဖၠၣ်စိမိအပူၤလီၤ. တလိၣ်အကိၢ်အဂီၤ, တလိၣ်လၢအဆိကမိၣ်ဝဲဒၣ် ဒီးဘၣ်ယုၢ်တၢ်လၢတၢ်ဂ့ၢ်ဒ်သိးအံၤဘၣ်. အဃိပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်တဂၤန့ၣ် မ့ၢ်ပှၤလၢအမၤနၢၤဟီၣ်ခိၣ်, အဝဲအံၤမ့ၢ်ဝဲဒၣ်ကစၢ်ယွၤအၢၣ်လီၤဃာ်ပှၤ, ဒီးကစၢ်ယွၤကတိၤဃာ်တၢ်ဒီးပှၤလံအဃိန့ၣ် လိၣ်ဒၣ်ပကဘၣ် စိတ်ချလက်ချ လီၤ. တလိၣ်ပဆိကမိၣ်ဒံဝ့ၤဒံဝီၤတၢ်နီတမံၤဘၣ်. တဘၣ်ဃးလၢ ယလဲၤမၤကမၣ်ဘၣ်တၢ်နံၤတခါအဃိမ့ၢ် ယလီၤတဲာ်ကွံာ်တၢ်ဒိးစဲးဧါ, တမ့ၢ်ဘၣ်. လၢနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အနံၤန့ၣ် တၢ်ပာ်ဂၢၢ်ပာ်ကျၢၤဃာ်နၤ မ်နကဘၣ်သံကွၢ်လီၤက့ၤလီၤနသးလီၤ, ယမ့ၢ်ပှၤလၢအစူၢ်က့ၤနာ်က့ၤကစီဒီဧါ, အိၣ်ဒၣ်ယမၤကွၢ်ဒံးလီၤကစီဒီဧါလီၤ. မ်ပကဘၣ်သံကွၢ်လီၤက့ၤလီၤပသးတၢ်ဂ့ၢ်ဝဲန့ၣ်လီၤ. ပမ့ၢ် စိတ်ချလက်ချ လၢကစၢ်ယွၤအဝဲအံၤယနာ်အီၤလီၤန့ၣ် စိတ်ချ ပမ့ၢ်ပှၤလၢအမၤနၢၤဟီၣ်ခိၣ်လံ. အဃိဒီး ဟီၣ်ခိၣ်န့ၣ် ဆူညါန့ၣ် ကကီခဲဒိၣ်န့ၣ်အံၤ တုၤဒၣ်လဲာ်ပှၤကညီန့ၣ် အိၣ်လၢဟီၣ်ခိၣ်အလိၤမးတသ့လၢၤဘၣ်. မုာ်ဒီးကကိၢ်ထီၣ်, တၢ်ဆါဒီးကပၢၢ်ထီၣ်မျိုးမျိုး, ထံဒီးကတအိၣ်လၢၤဘၣ်, တၢ်အီၣ်တၢ်အီဒီးကတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ကစၢ်အတၢ်အၢၣ်လီၤအိၣ်ဝဲဒၣ်လၢ သးဖိန့ၣ် သးကဟဲကိးက့ၤအီၤ မ့ၢ်ဝံၤမးတၢ်သ့ၣ်တဖၣ်အံၤ သးကဒုးကဲထီၣ်အီၤလီၤ. အဃိတနံၤညါအံၤ တၢ်ကီတၢ်ခဲဒီးပနၢ်ဟူဘၣ်တၢ်ကစီၣ်မ့ၢ်အိၣ်ထဲလဲၣ်ထဲလဲၣ်, တနံၤဘၣ်တနံၤ ပမ့ၢ်နၢ်ဟူပှၤကညီအတၢ်ကတိၤသ့ၣ်တဖၣ်လၢအမ့ၢ်ဝဲဒၣ်ဟီၣ်ခိၣ်ကကဲထီၣ်တၢ်ကိၢ်တၢ်ဂီၤတၢ်ကီတၢ်ခဲထဲလဲၣ်ထဲလဲၣ်, ပဝဲပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ် တလိၣ်ပသးဟးဂီၤဘၣ်. အဂ့ၢ်ဒ်အံၤ, ပမ့ၢ်ပှၤလၢအမၤနၢၤဟီၣ်ခိၣ်ဝံၤလံ. တနံၤညါအံၤ ကစၢ်ယွၤထံၣ်ဝဲဒၣ်လၢပအိၣ်သ့ဒံးအဃိဒုးအိၣ်ပှၤလီၤ. မုၢ်တနံၤပအိၣ်မ့ၢ်တသ့လၢၤန့ၣ် ကဟဲကိးက့ၤပှၤသပှၢ်ကတၢၢ်လီၤ. ကစၢ်ယွၤအနီၢ်ကစၢ်ဒၣ်ဝဲထံၣ်ဝဲလၢပအိၣ်သ့ဒ်အံၤအဃိ ပာ်မူပှၤဝဲအံၤန့ၣ် မ်ပကစံးထီၣ်ပတြၢၤဒၣ်အမံၤလၢ တၢ်ကီတၢ်ခဲခဲလၢာ်အပူၤတက့ၢ်. အဂ့ၢ်ဒ်အံၤ အဝဲအနီၢ်ကစၢ်ဒၣ်ဝဲထံၣ်ပှၤ သ့ၣ်ညါပတၢ်ကီတၢ်ခဲ, ဒီးလၢတၢ်ကွၢ်ဆၢၣ်မဲာ်အပူၤန့ၣ် ကတဲာ်ကတီၤဃာ်ဝဲဒၣ်တၢ်အိၣ်လၢခရံာ်အပူၤတဘျီဃီစ့ၢ်ကီးနီၤ. အဃိန့ၣ်တနံၤညါအံၤ တၢ်ကီတၢ်ခဲအပူၤန့ၣ် မ့ၢ်ဒၣ်လၢပကမၤတၢ်သးခုကစီၣ်အါထီၣ်အါထီၣ်အဂီၢ်လီၤနီၤ, တဘၣ်ပျံၤတၢ်တဂ့ၤ. အဂ့ၢ်ဒ်အံၤ ကစၢ်ယွၤလၢပမၤန့ၢ်ဃာ်အဝဲအံၤန့ၣ် မ့ၢ်ကစၢ်ဒ်လဲၣ်ပသ့ၣ်ညါလီၤနီၤ. တၢ်လၢပှၤခရံာ်ဖိအတၢ်အိၣ်မူန့ၣ် ကစၢ်ယွၤပာ်မူအီၤဒ်သိးကစၢ်အလၤကပီၤကအိၣ်ဖျါအဂီၢ်လီၤ. ကစၢ်ယွၤအလၤကပီၤန့ၣ် အိၣ်ဖျါဝဲဒၣ်သ့ဒၣ်လၢ ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ်တၢ်အဖီခိၣ်လီၤ. အခဲအံၤပအိၣ်ဒီးပှၤလၢအတစူၢ်က့ၤနာ်က့ၤတၢ်တဂၤ, ဒီးပဝဲပှၤလၢအစူၢ်က့ၤနာ်က့ၤတၢ်တဂၤ, ပအိၣ်ခံဂၤပမၤသကိးတၢ် လၢတၢ်တဆိကမိၣ်ဘၣ်တတုၤကလာ်အပူၤန့ၣ် တၢ်ကီတၢ်ခဲဖးဒိၣ်ကဲဘၣ်ပှၤခံဂၤလၢာ်လီၤ. ဖဲတၢ်ကီတၢ်ခဲလၢပတသးလီအီၤဒီးပတမုၢ်လၢ်အီၤဒီးပတအဲၣ်ဒိးသ့ၣ်တဖၣ်ဟဲဘၣ်ပှၤအခါန့ၣ်, ပဝဲလၢအမ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်သ့ၣ်ညါလီၤပသးလၢ ယကဘၣ်တဲဘၣ်ပှၤတဂၤအံၤလၢတၢ်ထူၣ်ဖျဲးအကျဲအိၣ်, မၤန့ၢ်ခရံာ်အိၣ်နဲလၢခရံာ်အပူၤ တနံၤညါအံၤ နတၢ်အိၣ်မူမ့တမ့ၢ်ဘၣ်ဖုးဒ်နံၤဒံးဘၣ်ဒီး, ဒ်အဝဲလၢတစူၢ်က့ၤနာ်က့ၤတၢ်တဂၤကိၢ်ဂီၤအသိး နဲနာ်က့နမ့ၢ်လဲၤကိၢ်လဲၤဂီၤဝဲန့ၣ်, ယွၤအလၤကပီၤ သးကလဲၤအိၣ်ဖျါထီၣ်လၢပတၢ်အိၣ်မူအပူၤလၢကျဲဖဲလဲၣ်တဘိလဲၣ်. ကစၢ်ယွၤမၤတၢ်ဒီးပှၤတသ့လၢၤဘၣ်. ကစၢ်ယွၤမၤတၢ်ဒီးပှၤတသ့လၢၤဘၣ်ဘၣ်န့ၣ် ယွၤအလၤကပီၤန့ၣ် ပှၤအံၤတကးဖိထံၣ်အီၤတသ့လၢၤစ့ၢ်ကီးဘၣ်. တနံၤညါအံၤ ပနၢ်ဟူကျဲလၢအံၤ လၢနံၣ်တၢ်ဒ်အံၤ လၢနံၣ်တၢ်ဒ်အံၤ, ပှၤဆ့ကၤပှၤလၢပကဘၣ်လဲၤသိၣ်လိလံာ်စီဆှံလီၤ. တၢ်ကစီၣ်ဟဲလံ ကျဲတဖျိဘၣ်နီၤ. ကဲ, နတစိတ်ချကစၢ်ယွၤဧါ, နစိတ်ချတၢ်နခိၣ်နူာ်လၢ်. အခဲအံၤတမ့ၢ်လၢပတဲဆူၣ်တဲကိၢ်လီၤ. လၢတဂၤလီၤ, ပတဂၤလီၤ. တစ်ဦးချင်းရဲ့ ယေရှုခရစ်တော်ကို ယုံကြည်လက်ခံမှုအပေါ်မှာပဲ မူတည်တယ်။ ပဝဲသ့ၣ်တဂၤဘၣ်တဂၤအဖီခိၣ်လၢ ယကစၢ်ယွၤအဝဲအံၤမ့ၢ်ကစၢ်ယွၤဒ်လဲၣ် ယမ့ၢ်အဲၣ်ဒိးပျၢ်အီၤန့ၣ် တလိၣ်ပပျံၤတၢ်ကိၢ်တၢ်ဂီၤဒီးတၢ်ကီတၢ်ခဲဝဲန့ၣ်ဘၣ်နီၤ. ဘၣ်မနုၤလဲၣ် အဝဲပလဲၤတ့ၢ်လီၤမးန့ၣ် ပလဲၤတ့ၢ်န့ၣ် ကကီခဲထဲလဲၣ် ဘၣ်ဆၣ်တမ့ၢ်လၢ ပဆၢထၢၣ်အိၣ်ဒီးပအဲၣ်ဒိးဟးဒီးပလဲၤဘၣ်. ပသံကွၢ်အီၤလီၤတံၢ်လီၤဆဲး မ့ၢ်တဲဝဲဘၣ်ယဖိဧၢ လဲၤန့ၣ်ပလဲၤလီၤ. ပှၤကတြီဝဲဒ်လဲၣ် တၢ်ကီတၢ်ခဲကအိၣ်ဒ်လဲၣ် ပတပျံၤဘၣ်. ဘၣ်မနုၤလဲၣ် အလၤကပီၤကအိၣ်ဖျါအဂီၢ်သူပှၤအဃိန့ၣ် ပလဲၤလၢတၢ်သးခုလီၤနီၤ. ပလဲၤလၢတၢ်သးခုလီၤ. ပမၤကစၢ်ယွၤတၢ်မၤဒီး ပလဲၤတၢ်လၢတၢ်ဘၣ်ယိၣ်ဘၣ်ဘီ, ပလဲၤတၢ်လၢတၢ်သူၣ်အုးသးအုး, ပလဲၤတၢ်လၢအ့ၣ် တၢ်တခါ ဘၣ်ကကီ ဘၣ်ကညီ ဘၣ်ကညီအပူၤန့ၣ် ပမ့ၢ်ဒၣ်ပှၤလၢအတစိတ်ချကစၢ်ယွၤဒံးလီၤ. ပမ့ၢ်ဒၣ်ပှၤလၢအတမၤန့ၢ်ဃာ်ကစၢ်ယ့ၣ်ၡူးခရံာ်ဒံးလီၤ. ပမ့ၢ်ဒၣ်ပှၤလၢအမၤကွၢ်ကစၢ်ယ့ၣ်ၡူးခရံာ်လီၤ. ပၢ်ဧၢ, ယကျဲတဘိညါအံၤ မၤန့ၢ်ယၤနီၤ, မၤဂ့ၤန့ၢ်ယၤနီၤ, တၢ်ကီတၢ်ခဲဒိၣ်မးလီၤ, တၢ်ကဲထီၣ်လီၤ. နတစိတ်ချဒံးဘၣ်. နတစိတ်ချတၢ်ဝဲန့ၣ်န့ၣ် မုၣ်ကီၤလံၢ်ဃာ်တရံးနၤသ့ဝဲဒၣ် ညီညီဖိလီၤ, ညီညီဖိလီၤ. အဃိတနံၤညါအံၤ ပမ့ၢ်ပှၤလၢအမၤနၢၤဟီၣ်ခိၣ်ဝံၤလံ. ကစၢ်ယွၤအကလုၢ်ကထါဒီးအတၢ်အၢၣ်လီၤအိၣ်လၢ 1 ယိၤဟၣ်အဆၢဒိၣ် 5 ကိညါပူၤ လၢလၢပှဲၤပှဲၤလံ. က့ၤဖးကွၢ်အီၤထံထံဆးဆး, ဒီးပကမ့ၢ်ဒၣ်ဝဲပှၤလၢအမၤန့ၢ်ခရံာ်ဒီး ပမၤနၢၤဃာ်ဟီၣ်ခိၣ်လံအံၤ, မ်ပကရၤလီၤတၢ်သးခုကစီၣ်ဝဲအံၤ နီၢ်နီၢ်လၢပသနၢၣ်လၢပအိၣ်ဒၣ်ဝဲအပူၤ, ဒီးယွၤအလၤကပီၤကအိၣ်ဒၣ်ဝဲ ကအိၣ်ဖျါဒၣ်ဝဲ နမ့ၢ်လဲၤခီဖျိဘၣ်ခံဘျီသၢဘျီမ့ၢ်ဝံၤဘၣ်န့ၣ် လၢခံန့ၣ် နတဃ့ကစၢ်ယွၤလၢတၢ်အဂ့ၤလၢၤဘၣ်, နကဃ့တၢ်ကစၢ်ယွၤလၢဟ့ၣ်ကဒီးယၤ တၢ်မၤကွၢ်ဖးဒိၣ်အသီတခါကစၢ်ယွၤ. အဝဲအံၤမ့ၢ်တၢ်တခါလၢပမၤသူၣ်မံသးမုာ်ကစၢ်ယွၤဒိၣ်မးလီၤ. ဘၣ်ဆၣ်ပမ့ၢ်လဲၤသူပခိၣ်နူာ်ဖိဝဲအံၤလၢတၢ်သ့ၣ်တဖၣ်အံၤဒီး ပကပျံၤပသံးတၢ်လီၤ. ပအိၣ်လီၤလၢပဟံၣ်ပူၤမး ပဟးထီၣ်ကတဘူၣ်ဘၣ်. နဟံၣ်ပူၤနာ်က့ဒီပုၢ်ဝဲၢ် တၢ်ထူၣ်ဖျဲးတအိၣ်ဘၣ်. နဟံၣ်ပူၤ နအိၣ်လၢသဝီဖဲလဲၣ် နအိၣ်လၢထံကီၢ်ဖဲလဲၣ် တၢ်ထူၣ်ဖျဲးတအိၣ်ဘၣ်. တနံၤညါအံၤ ပှၤခရံာ်ဖိအဂီၢ်တၢ်ထူၣ်ဖျဲးန့ၣ် မ့ၢ်ဒၣ်အိၣ်လၢခရံာ်အပူၤလီၤ. နမ့မ့ၢ်အိၣ်လၢပှၤအိၣ်လၢခရံာ်ပူၤန့ၣ် စိတ်ချလီၤ. နအိၣ်လၢတၢ်လီၢ်ဖဲလဲၣ် ထံကီၢ်ဖဲလဲၣ် အရေးတကြီးဘၣ်. အရေးကြီးလီၤလၢတနံၤညါအံၤ ကစၢ်ယွၤကတဲာ်ကတီၤဃာ်န့ၢ်ပှၤခရံာ်ဒီးပကအိၣ်လၢခရံာ်အပူၤ. အဝဲအံၤန့ၣ်မ့ၢ်တၢ်အကါဒိၣ်လၢပတၢ်အိၣ်မူပူၤလၢပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်လီၤ. တၢ်ဂ့ၢ်သၢမံၤတမံၤ ပကထံၣ်ဘၣ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 3, 1 ယိၤဟၣ်အဆၢဒိၣ် 2 အဆၢဖိ 3, 4 ဖဲန့ၣ်န့ၣ်လီၤ. ဒီးပမ့ၢ်တိၢ်န့ၢ်အတၢ်မၤလိာ်, ဒီးလၢအဝဲန့ၣ်အဃိ ပသ့ၣ်ညါ ပသ့ၣ်ညါလၢပသ့ၣ်ညါလံအီၤလီၤ. ပှၤလၢအစံးယသ့ၣ်ညါလံအီၤန့ၣ် ဒီးတတိၢ်န့ၢ်ဘၣ်အတၢ်မၤလိာ်န့ၣ် မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. အဃိတၢ်ဂ့ၢ်သၢမံၤတမံၤ, ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်တဂၤန့ၣ် လံာ်စီဆှံလၢယွၤအတၢ်အၢၣ်လီၤန့ၣ် တအိၣ်ကွဲးသးလၢလံာ်အပူၤလၢၤဘၣ်. ဒုးမူဝဲလၢအဝဲတၢ်အိၣ်မူ လံာ်စီဆှံတဲဝဲဒၣ်ဘၣ်ယုၢ်တၢ်တဂ့ၤ, အဝဲတပာ်ဝဲလၢလံာ်စီဆှံပူၤဘၣ်. မ့မ့ၢ်ပှၤလၢအမၤကွၢ်ဒ်လီၤကစၢ်ယ့ၣ်ၡူးခရံာ်တဂၤန့ၣ် အဝဲပာ်ဝဲလၢလံာ်စီဆှံပူၤအဃိဒီး တၢ်ဘၣ်ယိၣ်အလီၢ်မ့ၢ်ဒီး အဝဲကဘၣ်ယိၣ်တၢ်ဒိၣ်န့ၢ်ပှၤအဂၤဒံး. ဘၣ်ဆၣ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်န့ၣ် လံာ်စီဆှံန့ၣ်တပာ်ဝဲလၢလံာ်အပူၤလၢၤဘၣ်. တပာ်ဝဲလၢလံာ်ကဘျံးအဖီခိၣ်လၢပှၤကွဲးဃာ်အီၤ စးကျံးဃာ်အီၤလၢမဲာ်ထံအလိၤလၢၤဘၣ်. ပာ်ဝဲဒၣ်လၢအသးပူၤဒီးဒုးမူထီၣ်ဝဲ. အဃိတနံၤညါအံၤ ပအိၣ်မူလၢဟီၣ်ခိၣ် ပထံၣ်ဘၣ်ဝဲဒၣ် ထံကီၢ်တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးအတၢ်သိၣ်တၢ်သီဒီးအတၢ်ဘျၢသ့ၣ်တဖၣ်လီၤ. ဘၣ်ဆၣ်ထံကီၢ်တနီၤနီၤန့ၣ် အတၢ်သိၣ်တၢ်သီဒီးအတၢ်ဘျၢန့ၣ် မူဝဲလၢထံဖိကီၢ်ဖိအဂီၢ်. ဘၣ်ဆၣ်ထံကီၢ်တနီၤနီၤ ဒ်သိးပထံပကီၢ်ခဲအံၤန့ၣ် ကီၢ်ပယီၤခဲအံၤန့ၣ် တၢ်သိၣ်တၢ်သီန့ၣ် အိၣ်ကွဲးဃာ်ဒၣ်အသးလၢလံာ်ပူၤလီၤ. တမူလၢပဝဲသ့ၣ်ပထံဖိကီၢ်ဖိအပူၤဘၣ်အဃိန့ၣ် ပတမၤန့ၢ် လူ့အခွင့်အရေး တၢ်နီတမံၤဘၣ်. ပှၤမၤခံဂၤဘၣ် ပတမၤန့ၢ် လူ့အခွင့်အရေး ဘၣ်. ဘၣ်ဆၣ်ပှၤလၢအအိၣ်လၢထံကီၢ်အဒိၣ်အသွါသ့ၣ်တဖၣ်လၢအမၤန့ၢ်ဝဲဒၣ် တၢ်သိၣ်တၢ်သီလၢ ထံဖိကီၢ်ဖိအဂီၢ်လၢအမူလၢအပူၤသ့ၣ်တဖၣ်န့ၣ် အဝဲသ့ၣ်မၤန့ၢ်ဝဲဒၣ်အခွဲးအယာ်လၢလၢပှဲၤပှဲၤ. အဃိတနံၤညါအံၤ ပမ့မ့ၢ်ဒ်လီၤပှၤမၤကွၢ်ကစၢ်ယ့ၣ်ၡူးခရံာ်အပတီၢ်ဒီး လံာ်စီဆှံပမ့ၢ်ပာ်ဒၣ်အီၤလၢလံာ်ပူၤ ပမ့ၢ်လိၣ်ဘၣ်အခါ ပထုးထီၣ်ဖးဒီးပ့ၢ်ကီဟ့ၣ်နီၤပှၤညီ မ့ၢ်ဝဲပက့ၤပာ်က့ၤအီၤလီၤလံာ်အပူၤအပတီၢ်န့ၣ် နတမၤန့ၢ်တၢ်ခွဲးတၢ်ယာ်လၢကစၢ်ယွၤကတဲာ်ကတီၤဃာ်န့ၢ်နၤဒံးဘၣ်. အခွင့်အရေးဝဲန့ၣ်န့ၣ် ကဆူလၢနဂီၢ်လီၤ. ဘၣ်ဆၣ်ဒီးလံာ်စီဆှံအဝဲအံၤန့ၣ် တမ့ၢ်လၢလိၣ်ဘၣ်အခါ ပဟံးထီၣ်ဖးအီၤဒီးပ့ၢ်ကီဟ့ၣ်နီၤဘၣ်. မ့မ့ၢ်တခီ ပဒုးကဲထီၣ်လၢပတၢ်အိၣ်မူတဒ့ဘၣ်တဒ့ တဆၢဘၣ်တဆၢ တနံၤဘၣ်တနံၤ ပှၤဒ်သိးအံၤသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်တၢ်ခွဲးတၢ်ယာ်လၢ ကစၢ်ယွၤကတဲာ်ကတီၤဃာ်န့ၢ်အီၤ လၢလၢပှဲၤပှဲၤလီၤ. အဃိဒီး ပမ့မ့ၢ်ပှၤလၢအမၤန့ၢ်ခရံာ်နီၢ်နီၢ်န့ၣ် မ်ပကပာ်သူၣ်ပာ်သးတနံၤညါအံၤ လံာ်စီဆှံတနံၤဘၣ်တနံၤလၢပဂီၢ် တဒ့ဖိတဒ့ဖိလၢပဂီၢ်လၢကစၢ်ယွၤကတဲာ်ကတီၤအံၤ ပကဒုးမူထီၣ်ဒီးပှၤအံၤတဃၣ်ဖိန့ၣ် ကကွၢ်ပတၢ်အိၣ်မူဒီးကဖးဝဲ တမ့ၢ်လၢပဂ့ၤပဝါအဃိဘၣ်, တမ့ၢ်လၢပဘၣ်ဂုာ်ကျဲးစၢးမၤအဃိဘၣ်, မ့ၢ်ဒၣ်လၢပမ့ၢ်နာ် ပမ့ၢ်မၤန့ၢ်ကစၢ်ယ့ၣ်ၡူးခရံာ်သပှၢ်ကတၢၢ်အံၤ တၢ်ဒ်သိးအံၤသ့ၣ်တဖၣ်အံၤန့ၣ် ကကဲထီၣ်ဒၣ်အသး အတၢ်တၢ်ခီဖျိလၢယွၤသးစီဆှံမၤစၢၤပှၤန့ၣ်လီၤ. အဃိဒီးတနံၤညါအံၤ ပကဆိကမိၣ်က့ၤပတၢ်အိၣ်မူနီၤ, ပတမၤလၢာ်ပတၢ်အိၣ်မူကလီကလီလၢၤလၢသူၣ်ဂ့ၤသးကျိၤတဂ့ၤ, ပသုတမၤလၢာ်စ့ၢ်ကီးပတၢ်အိၣ်မူကလီကလီလၢနီၢ်ခိအတၢ်ကိၢ်တၢ်ဂီၤသ့ၣ်တဖၣ်တဂ့ၤ. အဂ့ၢ်ဒ်အံၤ, ကစၢ်ယွၤကတဲာ်ကတီၤဃာ်န့ၢ်ပှၤလံာ်စီဆှံတဘ့ၣ်အံၤဒီး ပှၤမၤစၢၤတၢ်သးစီဆှံအံၤန့ၣ် မ်ပကသူအီၤလၢလၢပှဲၤပှဲၤ ပကက့ၤပှံၢ်လီၤက့ၤပသး, မ့ၢ်ယမၤန့ၢ်လံခရံာ်ဧါ. အဃိန့ၣ် တၢ်တမံၤ ပမ့ၢ်မၤန့ၢ်ခရံာ်န့ၣ် ပကမ့ၢ်ပှၤလၢအအိၣ်လၢခရံာ်အပူၤဒီး ပကပူၤဖျဲးသပှၢ်ကတၢၢ်လီၤ. မၤအသးဒ်သိးတၢ်စံၣ်ညီၣ်ဒီးတၢ်အၢတၢ်သီသ့ၣ်တဖၣ်အံၤန့ၣ် ကဘၣ်ပှၤခမဆ့ၣ်လိၤလိၤ, ကဘၣ်ပှၤခမနၤလိၤလိၤလီၤ. ခမနၤပမံမ့ၢ်ပှၤကဟဲဒိတကျီၢ်ပဲတြီဒီး ပှၤကဟဲဖီၣ်ပှၤလိၤလိၤလီၤ. ဘၣ်ဆၣ် ပမ့မ့ၢ်ပှၤလၢအမၤန့ၢ်ခရံာ်ဒီးအိၣ်လၢခရံာ်အပူၤန့ၣ် စိတ်ချ စိတ်ချ တဘၣ်တၢ်နီတမံၤဘၣ်. အဝဲအံၤပမ့မ့ၢ်ပှၤလၢအစိတ်ချကစၢ်ယွၤ, ပမ့ၢ်ပှၤလၢအမၤန့ၢ်ကစၢ်ယွၤနီၤ. ခံမံၤတမံၤ ဒ်ပတဲတ့ၢ်အသိးလီၤ, ပမ့ၢ်ပှၤလၢအမၤနၢၤဟီၣ်ခိၣ်လံ. သၢမံၤတမံၤ ပမ့ၢ်ပှၤသ့ၣ်တဖၣ်လၢကစၢ်ယွၤအကလုၢ်ကထါအံၤ ပတပာ်အီၤလၢလံာ်စီဆှံပူၤလၢၤဘၣ်, မူဝဲလံ. ခဲကပမ့ၢ်ပာ်လၢလံာ်စီဆှံ ပက့ၤ ပသံ ပက့ၤလၢမူခိၣ်ဘီမုၢ် ပှၤထၢန့ၢ်လီၤမီၤန့ၢ်ပှၤ ပတနီၤနီၤအံၤထံၣ်ပှၤထၢန့ၢ်လီၤမီၤန့ၢ်လံာ်စီဆှံလၢလိပူၤန့ၣ် ဘၣ်ဆၣ်အိၣ်တ့ၢ်ဒၣ်လၢဟီၣ်ခိၣ်လီၤန့ၣ် မ့ၢ်ပက့ၤစိာ်တသ့န့ၣ်နီၤ. ပကက့ၤစိာ်လံာ်စီဆှံဝဲအံၤကသ့အဂီၢ်န့ၣ် ကိးနံၤဒဲးပကဘၣ်မူလၢအပူၤမ့ၢ်ပက့ၤစိာ်သ့လီၤ. တၢ်ကစံၣ်ညီၣ်ပှၤခဲလၢာ်လၢလံာ်စီဆှံဝဲအံၤလီၤ. အဃိသတးဒီး မ့ၢ်ပတၢ်အိၣ်မူတၢ်အကါဒိၣ်လီၤ. အဃိတနံၤညါအံၤ ယအဲၣ်ဒိးကျၢၤတံၢ်က့ၤတၢ်ကတိၤလၢခံ လၢလံာ်ရိမ့ၤ ဆၢဒိၣ် 8 အဆၢဖိ 38 ဒီး 39 နီၤ. ရိမ့ၤဆၢဒိၣ် 8 အဆၢဖိ 38 ဒီး 39 န့ၣ်တဲဝဲဒၣ်, လံာ်ရိမ့ၤဆၢဒိၣ် 8 အဆၢဖိ 38, 39 တဲဝဲဒၣ်, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ် မ့ၢ်ဂ့ၤ, တၢ်လၢအတအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤ တသ့ဘၣ်, တသ့ဘၣ်. အဃိတနံၤညါအံၤ ပမ့မ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်န့ၣ်, တၢ်ကွၢ်ဆၢၣ်မဲာ်လၢပကကွၢ်ဆၢၣ်မဲာ်အီၤဒ်လဲၣ်ကဒိၣ်ထဲလဲၣ်, မၤလီၤဖးပှၤဒီးပတၢ်အဲၣ်ကစၢ်ယ့ၣ်ၡူးခရံာ် တသ့လ့ၤတက့ၢ်ဘၣ်. မ့ၢ်စီၤပီလူးအနီၢ်ကစၢ်ဒၣ်ဝဲကတိၤဝဲလၢပဂီၢ်အဃိလီၤ. တၢ်ဝဲအံၤပကဘၣ်ဒုးမူအီၤလၢပတၢ်အိၣ်မူ. ပမ့မ့ၢ်ပှၤလၢအမၤန့ၢ်ခရံာ်န့ၣ် တနံၤညါအံၤလံာ်စီဆှံတဆၢအံၤ မ်ပကဒုးမူအီၤ, တနံၤညါအံၤတၢ်ဂၤပဒုးမူအီၤမူတသ့န့ၣ် တနံၤညါအံၤတၢ်တဆၢအံၤ မ်ပကဒုးကဲထီၣ်လၢပတၢ်အိၣ်မူအစိၤစိၤဃၣ်ဃၣ်. တၢ်ကီတၢ်ခဲဒီးတၢ်ကွၢ်ဆၢၣ်မဲာ်ကဟဲထဲလဲၣ်. မၤလီၤဖးယၤဒီးယတၢ်အဲၣ်ကစၢ်ယ့ၣ်ၡူးခရံာ်လၢယမၤန့ၢ်ဃာ်အီၤ တသ့လ့ၤတက့ၢ်ဘၣ်. ဖိတနီၤနီၤအဲၣ်လီၤအသး, သူၣ်ဘီၣ်သးစၢ်တနီၤနီၤအဲၣ်လီၤအသးတုၤဒၣ်လဲာ် မိၢ်ပၢ်ခံခီယာ်ဘး မၤလီၤဖးအီၤလၢကျဲဒ်လဲၣ်ဒ်လဲၣ်ဘၣ်ဆၣ်, မၤလီၤဖးအီၤတန့ၢ်ဘၣ်. မ့ၢ်ဘၣ်သံကသံဒၣ်ဝဲ ပကဟံးလီၤတၢ်ပသးတၢ်အန့ၣ်လီၤအသိးန့ၣ်, တနံၤညါအံၤကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဒၣ် ပကဆၢထၢၣ်ဒူဒူလၢအအိၣ်ဒ်သိး တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်မ့ၢ်ဂ့ၤ, မ်ပကစံးတၢ်ကတိၤတဘီလၢ မၤလီၤဖးပှၤဒီးကစၢ်ယ့ၣ်ၡူးခရံာ်အတၢ်အဲၣ် တသ့လ့ၤတက့ၢ်ဒီး မ်ပကမ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်တက့ၢ်. တၢ်ဘျုး, ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်.